ဒဲးနီၤ, ကညီဖိလၢအ follow ဝဲဒၣ်ယ Facebook page တဖၣ်မ့ၢ်နီၤ, လၢ Karen Health and Wellness Center page န့ၣ်, ယဲဒုးအါတက့ၢ်ယဟဲတဲလီၤတၢ်ဒုးဘၣ်ဃးလၢတၢ်အိၣ်ဆူၣ်အိၣ်ချ့လီၤမ့ၢ်နီၤ, ဘၣ်ဃးလၢထံဂုၤကီၢ်သဲး politics န့ၣ် တဟဲတဲအါအါဘၣ်နီၤ. ဘၣ်မနုၤအဃိလဲၣ် ယတကဲ politics ဘၣ်မ့ၢ်, ယကဲ public health educator အဃိန့ၣ်နီၤ. ဘၣ်ဆၣ်သနာ်က့ဒီး ယထံၣ်လၢ Facebook ပူၤန့ၣ် အကဲဝဲဒၣ် ပထံၣ်ဘၣ်လၢပဒီပုၢ်ဝဲၢ်တဂၤမ့ၢ် အဝဲဟးတဲဆါဝဲဒၣ်ပှၤဂၤတၢ်ဘူၣ်တၢ်ဘါမ့ၢ်နီၤ, တဲဝဲဒၣ်လၢ ပှၤဘါသီခါသ့ၣ်န့ၣ် ကဘၣ်က့ၤလီၤလၢရၤပူၤကအံၤကန့ၣ်နီၤ. အဝဲ ယၤနာ်က့သ့ၣ် ယကဲဝဲဒၣ်ပှၤခရံာ်ဖိယလီၤမ့ၢ်နာ်က့သ့ၣ် အဝဲယမဲာ်ဆှးလၢယထံၣ်ဘၣ် video တခါအံၤမ့ၢ်, ဘၣ်မနုၤအဃိလဲၣ်န့ၣ် အကဲဝဲဒၣ်လၢယထီၣ် undergrad န့ၣ် ယမၤလိဘၣ်ဃးလၢအဝဲ mission မ့ၢ်, ဘၣ်ဃးလၢပကဘၣ်ဟးတဲပှၤဂၤလၢခရံာ်အဂ့ၢ်ဒ်လဲၣ်. အကဲဝဲလၢပကွၢ်လၢ missionary အဝဲသ့ၣ်စးထီၣ်လၢလံာ်စီဆှံပူၤတုၤလီၤလၢအဝဲ ပစိၤခဲအံၤန့ၣ် missionary ပှၤဟးစံၣ်တဲၤတဲလီၤတၢ်သးခုကစီၣ်သ့ၣ်တဖၣ်န့ၣ်န့ၣ် အကဲဝဲဒၣ်တဟးတဲဆါဝဲတၢ်ဘူၣ်တၢ်ဘါဘီဒုန့ၣ် တဟးဒုၣ်ဒွဲၣ် ပှၤသူခိၣ်ဖိသ့ၣ်တဖၣ်အမၤတၢ်ကအံၤကအံၤတဘၣ်ဘၣ်နီတဂၤဘၣ်မ့ၢ်နီၤ. အဝဲသ့ၣ်လဲၤအိၣ်ဝဲဒၣ်လၢအကျါနီၤ, မၤလိဝဲအကျိာ် မၤလိဝဲအတၢ်ဆဲးတၢ်လၤထူသနူ, အဝဲသ့ၣ်ဃုသ့ၣ်ညါဝဲဘၣ်မနုၤအဃိလၢ ပှၤသ့ၣ်တဖၣ်အံၤန့ၣ် အဝဲသ့ၣ်မၤဝဲတၢ်လၢအမၤဝဲသ့ၣ်တဖၣ်ဒီးအစူၢ်က့ၤနာ်က့ၤတၢ်လၢအစူၢ်က့ၤနာ်ဝဲသ့ၣ်တဖၣ်န့ၣ် အဝဲသ့ၣ်ဃုသ့ၣ်ညါဝဲတချုးလၢအဝဲသ့ၣ်စံၣ်တဲၤတဲလီၤတၢ်သးခုကစီၣ်ဒံးဘၣ်န့ၣ်မ့ၢ်နီၤ. ပသ့ၣ်ညါလီၤလၢပှၤကညီဖိကျါလၢတၢ်ဘူၣ်တၢ်ဘါတပၤန့ၣ် ပလီၤမုၢ်လီၤဖးအဘျီအါလံမ့ၢ်နီၤ. ဒီးပမ့ၢ်ဘၣ်တဲန့ၣ်လၢ အကဲဝဲဒၣ် DKBA ဒီး KNU လီၤဖးနာ်က့လၢတၢ်ဘူၣ်တၢ်ဘါအဃိလီၤမ့ၢ်နီၤ. ပတအဲၣ်ဒိးလၢတၢ်စံၣ်စိၤတဲစိၤဟဲက့ၤကဲထီၣ်သးခံဘျီတဘျီဘၣ်မ့ၢ်နီၤ. ပမ့ၢ်ဘၣ်ကွၢ်က့ၤန့ၣ် ခဲအံၤန့ၣ် ပပှၤကလုာ်န့ၣ် ဘၣ်အိၣ်လၢတၢ်ဃ့ၢ်မှံဟးဖျိး တၢ်ဟီၣ်တၢ်ယၢၤအဆၢကတီၢ်မ့ၢ်နီၤ. အဝဲပတဲဟ့ၣ်ဂံၢ်ဟ့ၣ်ဘါပှၤမ့ၢ်တသ့ဘၣ်န့ၣ် တလိၣ်တဲဟးဂီၤပှၤညီတဲဆါပှၤညီဘၣ်မ့ၢ်နီၤ. ယအဲၣ်ဒိးဃ့ကညးန့ၣ် ပမ့ၢ်ဘၣ်တဲန့ၣ်လၢ အဝဲပပှၤကညီဖိကျါန့ၣ် ခဲခဲအံၤ ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပှၤအါဂၤန့ၣ် အဝဲသူၣ်အုးသးအုး အဃိသတးဒီးန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးတဂၤဒီးတဂၤ, တမ့ၢ်ဝဲဒၣ်တၢ်ဆၢကတီၢ်လၢပကဘၣ်အ့ၣ်လိာ်သး ကဘၣ်ဝးလိာ်သး တကဘၣ်တဲဆါလိာ်သး ပဲာ်ထံနီၤဖးလိာ်သးဒီးတၢ်ဘူၣ်တၢ်ဘါလီၤဆီလိာ်သးအဃိဘၣ်မ့ၢ်နီၤ. ပမ့ၢ်ကွၢ်လၢကီၢ်အမဲရကၤပူၤန့ၣ် အကဲဝဲဒၣ် တၢ်လၢအဝဲ religion လၢ faith န့ၣ် အကဲဝဲ private နီၤ. တၢ်လၢနဘါမနုၤလဲၣ်န့ၣ် အနာ်လၢကစၢ်ယွၤလီၤမ့ၢ် နသ့ၣ်ညါနီၤ. အဃိသတးဒီးလၢနကဘၣ်ဟးတဲဆါပှၤညီ ကကန့ၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ. ပှၤတဟ့ၣ်နၤတၢ်ခွဲးတၢ်ယာ်နီတဂၤဘၣ်မ့ၢ်နီၤ. အကဲဝဲဒၣ် ပမ့ၢ်ဘၣ်တဲလၢတၢ်ကတိၤအလၢာ်န့ၣ် အကဲဝဲနမ့ၢ်တဲပှၤညီ individually လၢတဂၤတဂၤန့ၣ် အကဲဝဲဒၣ် အဝဲပှၤတရားစွဲနၤသ့နီၤ. နမ့ၢ်ဟးတဲဆါပှၤညီကကန့ၣ်န့ၣ် အကဲဝဲဒၣ် နဟးတဲဆါပှၤညီ တၢ်ဘူၣ်တၢ်ဘါသ့ၣ်တဖၣ်န့ၣ်နီၤ, အဝဲပှၤမ့ၢ်ဟံးန့ၢ်နၤအရ့ ပှၤဟံးနၤသ့မ့ၢ်နီၤ. ပမ့ၢ်လဲၤလၢတၢ်သိၣ်တၢ်သီန့ၣ် အဃိသတးဒီး အဝဲ ပဝဲပှၤခရံာ်ဖိနာ်က့သ့ၣ်လၢအကဲပကဟး ဒုးသ့ၣ်ညါပှၤလၢကစၢ်ခရံာ်အဂ့ၢ်န့ၣ် အဝဲတမ့ၢ်ကျဲလၢအဘၣ်တဘိဘၣ်မ့ၢ်နီၤ. ကျဲလၢအဃၣ်ဃၢၤအိၣ်ဒီဒူၣ်မးလၢပကဒုးနဲၣ်ပှၤလၢတထံၣ်ခရံာ်ဘၣ်လၢကစၢ်ခရံာ်တၢ်အဲၣ်န့ၣ်နီၤ. ဒ်သိးလၢပမၤစၢၤအဝဲသ့ၣ်နီၤ, ဒီးပတၢ်အိၣ်မူတၢ်သကဲးပဝးသ့ၣ်တဖၣ်န့ၣ် အကတိၤတၢ်ဒိၣ်န့ၢ်ဒံးပတၢ်စံးတၢ်ကတိၤဒံးမး. အဃိသတးန့ၣ် တမ့ၢ်လၢယအဲၣ်ဒိးဟဲပဲာ်ထံနီၤဖးဝဲဒၣ် ပဒီပုၢ်ဝဲၢ်ခွါတဂၤတဲလီၤတၢ်ဘၣ်ဆၣ်သနာ်က့ဒီး လၢတၢ်အ့ၣ်လိာ်ဆိးက့လၢကညီဖိကျါန့ၣ် ယထံၣ်ဘၣ်အါလံအဃိသတးဒီး ယတဆၢဘၣ်နၢ်ဟူဘၣ်လၢတၢ်ဘူၣ်တၢ်ဘါတခါအံၤအဂ့ၢ်လၢၤဘၣ်မးလၢခါဆူညါ. ယဃ့ကညး အဝဲဒီပုၢ်ဝဲၢ်ကိးဒံနီၢ်ဒဲး ယတဲဒၣ်မ့ၢ်ကမၣ်ဒီး အကဲဝဲဒၣ် ပျၢ်ယတၢ်ကမၣ်မးနီၤ. တၢ်ဘျုးကိးဒံနီၢ်ဒဲး ယကတဲပာ်စၢၤပှဲၤလီၤ.